ဖိရှံလါလီၤလံ ပှဲၤပှဲၤ န့ၣ် အဝဲ နတဲ ဝဲန့ၣ် အီၣ်မ့ၢ်ဝံၣ်ဝဲဂၤဒီးဆိက့ အိၣ်လၢလီၤဒီးဘ့ၣ်ဝဲဒီး ပှၤတၢ်လီၢ်သ့ခီကၠီဒ်မး နၢမူလီၤမးတၢ်ကျါ ဒၣ်လီၤ. အလီၤအဒိၣ်တဲဒ် ကံကံလၢမး အီၣ်ဝဲလီၤ အိၣ်ဝဲလီၤဝဲ အီၣ်ကဲလီၤဝဲ ဝဲဒီးမိၢ်အံသၣ်လီၤတံၢ်ကျးနီၤ လီၤတံၢ်ကျး ဝံၣ်မီၢ်ဒီးဆီချၢထံၣ်ဒီး အီၣ်မ့ၢ်ဝံၣ်ဘၣ်ဆိက့ အပှၤအီၣ်မ့ၢ်ဘၣ်ဆိက့ ဂီၤလၢဂ့ၤ နံၤလၢဂ့ၤ ဟါလၢဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ နံၤညါဒီးထံၣ်ဒီးလိာ်သးကဒီးလံ နံၤညါပုၢ်ဖိဝဲၢ်ဖိပဟဲလၢအဝဲ မ့ၢ်န့ၣ် ဆၣ်ဘံၣ်နီၤ လၢအဝဲမၤ တနံၤညါဝဲ ဟဲသဲးစံးမးနီၤ အဝဲဒၣ် ဟဲလုၢ်တၢ်လၢစံးနီၤ နံၤညါဒီးကွဲမုာ်ဝဲ ပဟဲအီၣ်ဒီးလံနီၤ ကဟ့ၣ်ကွၢ်ပုၢ်ဖိဝဲၢ်ဖိ နံၤညါကမၤအီၣ်က့ၤမတၤဒုအီၣ်မတၤဒုအီၣ်လဲၣ်နီၤ ဒီးအဝဲလုၢ်တၢ်ဝဲန့ၣ်ဟီဒီး အလုၢ်ဝဲဝံၤတဘီလၢအတၢ်တဂ့ၤဘၣ်တဲဝဲ အတၢ်တဂ့ၤဘၣ်အဃိန့ၣ် အဝဲ ကဘၣ်ဟဲလုၢ်ဝဲလၢအသီနီၤ လုၢ်ဝဲမုၢ်ကီးတဘီန့ၣ် တၢ်တအီၣ်တၢ်ဘၣ် အဃိန့ၣ်ဒီးအဝဲ အကဟဲမၤထးထီၣ်ဝဲတဘီဒီး နံၤညါဒီးကဟဲဒိးဟဲကွၢ်သု တဟဲတုၤဘၣ်နီၤ ဟဲတုၤလၢမဟိတနံၣ်နီၤ ဝံၤလီၤနံၣ်ညါဒီးဟဲတုၤဒီးခဲလီၤ နံၣ်ညါဘုတဂ့ၤဘၣ် ပုၢ်ဖိဝဲၢ်ဖိနီၤ ဘၣ်လၢထံဒိၣ်နီၤ ထံဒိၣ်လီၤဘၣ်ဒၣ်တၢ်ဝဲကွၢ် မဲာ်ထီၣ်တုာ်လီၤကၠီ ဟဲကွၢ်သုလဲၣ် ထံထီၣ်တုာ်ဝဲဒၣ် ပုၢ်ဖိဝဲၢ်ဖိမဲာ်လဲၣ်လဲၣ် ဝဲဒီးဟီၣ်ခိၣ်အိၣ်လီၤနီၤ ကဲက့ၤမဲာ်လီၤ မဲာ်ထီၣ်ကွၢ်ဘုကျါဟးဂီၤလီၤကၠီ ဘုကျါ နာ်က့ ဂ့ၤက့ၤအိၣ်ပူၤပဲပူၤပဲနီၤ အိၣ်ဒီးလီၤဟိပူၤပဲပူၤပဲငါ လၢပုၢ်ဖိဝဲၢ်ဖိ ဒဲသ့ၣ်လီၤမၢ်လၢပျီ ဟဲတ့ထီၣ်အဝဲတၢ်အီၣ်မ့ၤလီၢ်ခဲလီၤ ဒီးနံၣ်ညါဒီးပှၤစဲးဃဲလီၤနီၤ ဖိနီၤ ဒဲဒီးလီၤမၢ်နီၤ ဒဲလီၤမၢ်လံ ဒဲဒီးလီၤမၢ် တ့ဒဲချုးဘၣ် ဒဲ ဟးမၢ်လံထီၣ်န့ၣ် ထံဒိၣ်ကွးန့ၣ် ထံဒိၣ်ကွး ပကဆ့ၣ်နီၤမ့ၢ်လီၤလဲၣ်လီၤ ပုၢ်ဖိဝဲၢ်ဖိ ကမၤလၢခါဆံးဒီး ကွၢ် သ့ၣ်ဂံၢ်မဒုဂံၢ် သ့ၣ်ခူလီၢ်ဟဲတုၤထဲမလဲၣ် အိၣ်ကါကဲလံဧါန့ၣ် ဝဲ သဘ့ဒီး ကဲလံ ကဲန့ၢ်လံန့ၣ် လိၣ်မၤလၢ မူကါစ့ကဲယံၤ န့ၣ် ကလၢဝါခိၣ်ဒီး ကၠီကါ ကၠီကါ ကၠီကါလဲၤဃုသ့ၣ်မုၢ်ဟးက့ၤလၢပုၢ်ဖိဝဲၢ်ဖိ လဲၤလဲၤ ပှၤန့ၢ်ညါဒီးပှၤစဲးဖဲနီၤ ထံကျါမၤလီၤ ပှၤတၢ်တဲကျၢၤဒံးယၤ ဒီးနီၤ ကၠိခါဒီး ဘၣ်ခဲလီၤဒိၣ်ကမီၤလီၤ ဘၣ်တၢ်ယဲၢ်ထီၣ် နၤနိ နၤနိ ပုၢ်ဖိဝဲၢ်ဖိ မၤကဲထီၣ်မ့ၢ်လီၤ တၢ်ကိၢ်လီၤဂ့ၤမးဒီးန့ၣ် ဖုမၤမၤပာ်အဝဲ မ့ၢ် ကိးမံ ဝံၤကျၢၢ်နီၤ ဖုမၤဒဲး တၢ်ဆီသဲဝဲပှၢ်သံမး ဖုမၤ ဒုးပာ်ဒီဒူၣ်ဒီး တၢ်မုၢ်ကစၢ်လဲၤယွဲန့ၣ်ဒံးဧါ တဲဝဲ ဘၣ်လဲၤမၤ ပူၤတၢ်ဘ့ၣ်ယဲ ဘၣ်ပှ့ၤကၢ်ဟံးအကါဖိ တထံၣ်လီၤလီၤဒီး ဘၣ် ဟါ တၢ်ခဲခဲလိၣ်အိၣ်ယဲဘၣ်အံၤ မၤကလဲၣ်နီၤ ခုဘၣ်ကျိးဘ့ၣ်လံဒီး မ့ၢ်ဝဲလိၣ်ဒီး တမ့ၢ်မၤယလဲၣ်နီၤ ဝဲနံၤမးလိၣ်အံၤမၤသ့ၣ်သ့ၣ်န့ၣ် န့ၢ်ဝဲတကဲနီၤ ဃုမတၤလဲၣ် ဖိဖိဧါ ကွၢ်ကၠူဝဲကီး ဘၣ်မၤမၤဝဲသ့ၣ်ဘၣ် ပှၤတၢ်လၢ ပှၤတၢ် မၤပာ်တၢ်ဒုးလၢဝံၤ တလဲၤဃုကွၢ်ကၠူၣ် မ့ၢ်ဝဲက့ၤခုၣ်ဝဲတၢ်တၢ်လၢ ယတိၢ်နီၣ်မးတဘၣ် ဖုမၤဘၣ်ယၤ နကိးမတၤဒ်လဲၣ်တၢ်လၢ အဝဲ ကၠီတံၢ်အံၤန့ၣ် အမိၢ်ပှၢ်လီၤအိၣ်လူန့ၣ် မ့ၢ်တၢ်ကျဲအပာ်ဘၣ်မး သရၣ်ဂၤလဲၤပာ်လီၤ အမ့ၢ်လၢဖဲတၢ် အနုာ်လီၤက့ၤဝဲလီၤနီၤ အ့ၣ်ကသံတဲခဲညါမၤဂၤကၢ်န့ၣ် တၢ်ပနုာ်တန့ၢ်နီတဂၤလၢအဖါတံၢ်တၢ်နုာ်ဖိဒိၣ်လီၤတန့ၢ် တၢ်ဘၣ်လဲၤလၢတၢ်ထူၣ်တၢ်ဂ့ၤယဲလီၤနီၤ ဒ့ၣ်လီၤထံတဒၢဒီး ဘၣ်လၢအသဲဖးအံၤ လၢစဲးဖီထိဒၣ်လီၤ တ့အီၤဒီး အဝဲတၢ်အိၣ်ကဒုလီၢ်နီၤ ပှၤပှၤလၢကအီၣ်မ့ၤလၢအပူၤ အိၣ်လီၤအံၤကဲဘ့ၣ်တဘၣ်ဝဲဟံးဝဲလီၤ. တၢ်ခါကဟဲပာ်လီၤဝဲ မ့ၢ်ဖဲမုၢ်ကီးခါနီၤ ပှၤပှၤပှၤနီၤ အဝဲဒၣ်ကၠီတံၢ်တခါန့ၣ်ကိးဝဲ ဟဲပာ်လီၤဝဲဒၣ်ဖဲဝံၤဒီး ကဟဲလုၢ်ထီၣ်ဆီဖဲအံၤလီၤ. ဘၣ်လီၤဒံးအမး, ဘၣ်လီၤဒံးအထီၣ်ဒံးနၤ, ပူၤဘၣ်ဆီကိးဒံးဘၣ် ဘၣ်လဲၤဃုကံၤကိးဖိဒံး, လဲၤဃုဝဲတဘၣ်, ဘၣ်လဲၤဃုကံၤကိးဖိဒံးနီၤ, ပမၤ အိၣ်ခိးပာ်အီၤ, ဟဲကိးဒီးဒုးဝဲ, ကွၢ်ဝဲမ့ၢ်ကလီၤတုၤလၢအကနၣ် ပမၤလဲၤဃုန့ၢ်ကံၤကိးဖိဝံၤလံနီၤ, ဟဲက့ၤမၤထီၣ်ဝဲဒၣ်လံ. ဆူညါန့ၣ် ပဘၣ်အိၣ်ခိးက့ၤဖုမၤမၤတၢ်ဂ့ၢ်တၢ်ကျိၤလီၤ ပုၢ်ဖိဝဲၢ်ဖိ, ဘၣ်ကူးလီၤဆီကိးမဒုကိးနီၤ. ပုၢ်ဖိဝဲၢ်ဖိ ပမၤဒၣ်ဝဲ ပမၢဖိဒံဖိသၣ်နီၤ လဲၤကွၢ်လိန့ၢ်ဝဲဒၣ်မး ပှၤလၢ အဝဲမၤအီၣ်တၢ်တဖၣ်န့ၣ်မး, ကွၢ်လိန့ၢ်မၤန့ၢ်သ့န့ၢ်တဘၣ်ဘၣ် လၢခံမး ဘၣ်မၤက့ၤပသးပှၢ်လီၤဒၣ်, မ်လၢပၢ်လၢ်လၢခံလၢပျၢၤအိၣ်ဒံး လၢပအိၣ်အံၤနီၤ. ဆီမ့ၢ်ဘၣ်အံၤ, ဆီလီၤလၢမ့ၢ်ကိးနၤအိၣ်ဘၣ်လံ ဆီလီၤပူၤတၢ်ကိးဂၤတုၤလံ, ကီယီၤဖိကဲန့ၣ်လၢအပူၤ, ယထီၣ်ဆီလီၤတၢ်စဲးဖိန့ၣ် ဆီမ့ၢ်ကဲ, ဆီလီၤပာ်အံၤန့ၣ်လီၤန့ၣ် နယီယီကဲမုၢ်အသး, အမၤတၢ်လိၣ်ပူၤမ့ၢ်လဲၣ်, ဘၣ်ဝဲ, တဲဘျီတကြၢးနီၤ, ဆီဂဲၤပျုၢ်ယံာ်ယံာ်လီၤလီၤတဲာ်ဒီး, ဆီဒိၣ်ယၤဘၣ်မၤမုၢ်နၤ ဘၣ်စံဝဲတလၢလၢ်, ဘၣ်မၤကွၢ်မၤနီၢ်တ, တၢ်ဘၣ်မိၢ်, ဖးယၤ, ဖးဒီး, ဆီဒိၣ်ယၤ, မ့ၢ်ကွဲး, ဝံကိးအကိး, အိၣ်ခိးနီၤ, တဘၣ်အံၤကုအီၤ, အိၣ်ဒီးတဂ့ၤဘၣ်န့ၣ်ဒိၣ်, ပူၤလိၣ်လီၢ်လီၢ်လီၤ, ဒိၣ်သွံလံ, အန့ၣ်သွံလံသွံလံ, ပထီၣ်မ့ၢ်မနီၤနီၤ, ထီၣ်မ့ၢ်ကျဲၤ ထီၣ်ဒ်သိးဖုဖီၣ်အံၤ, ပဘိအံၤ ထီၣ်လၢဒံး, ဝံဝါဘၣ်ဘၣ်ကါက့ၤ ထီၣ်မ့ၢ်မနီၤ, ခိးလီၤလံဒုး, ကၠီခံကၠီဒံကၠီဧၢ, မုၢ်ဆါနံၤညါ မုၢ်ဂဲၤလါဘျါ ဟဲဟ့ၣ်အီၣ်ဒီးနၤ ကိၣ်ဖံးခီသွံၣ် ကသံးကမ့ၢ် မဟါတၢ်အီၣ်တၢ်နီတမံၤဘၣ်, နဟဲနၤက့ၤကနၤ ဟဲနၤလီကနၤ ဘၣ်လၢမုၢ်ဘၣ်လၢလါဘျါ, ဘၣ်လၢ ဆဲးနၢ်ဆူၣ်န့ၣ်, ဘၣ်နၤ, ယဘၣ်ဆဲးနၢ်န့ၣ်, ဆဲးနၢ်ဆူၣ်န့ၣ်, ဆဲးနၢ်ဆူၣ်န့ၣ်, ဆဲးဘၣ်ဆူၣ်န့ၣ်မး ဆဲးဘၣ်အံၤ အဆဲးဘၣ်မိၢ်ပှၢ်ဒီဘ့ၣ်မးန့ၣ် အဆဲးနၢ်ဆူၣ်ဒီးဘၣ်လၢန့ၣ်, ဘၣ်ဆဲးဆူၣ်ဒီးဆဲးနၢ်ဆူၣ်ဒီး, အမ့ၢ်ခွါလၢအဂ့ၤ ဒုးလီၤခွါက့ၤ, ဒီးဆူၣ်ဒီး ဝ့ၢ်ယီဘၣ်ဘုန့ၣ် ယက့ၤကွၢ်လၢတၢ်, ခိးန့ၣ်နီၤ, ဒီးလုၢ်န့ၢ်ထူဟဲက့ၤဃီ, ဒီးယပျဲကျဲလၢလဲၤလၢန့ၣ်, ဘၣ်လၢဟဲလၢထူဒီး, တၢ်ဘျုးအီၤ, သးဒိၣ်ဘၣ်ဒါဖဲဒီး, သးဒိၣ်န့ၣ်လုၢ်အီၣ်သးပှဲၤဘၣ် ဝဲန့ၣ် မ့ၢ်ကန့ၣ် အတၢ်တအီၣ်နတၢ်ဘၣ်န့ၣ် မ့ၢ်နၤက့ၤသးထီၣ်ရၣ် မ့ၢ်ပျၢ်သးထီၣ်ရၣ်, တဘ့ၣ်, ကဲပူၤ, ဘၣ်ကဲပူၤ ဝံၤတဘ့ၣ်လံနီၤ ပှဲၤပှဲၤဘီနီၤ. ဒ်နဘၣ်လဲၤပ့ၣ်လီၤစးစနးလၢမဲထီပူၤလီၤ. ဒ်နဘၣ်လဲၤပ့ၣ်နဂၤနီၤ, စးနးခရံာ်ယၤ ဃိဆီလံ ပှဲၤပှဲၤဘီနီၤ. ဃိလီၤဆီ ဃိလီၤဆီ မ့ၢ်ဝံၤဒီး ကၠီဖီဒီး ဒီးလီၤဖီထီၣ်ဝဲဒီးအီၣ်လီၤနီၤ. ဒီးလီၤဖီဒီးအီၣ်တမ့ၢ်ဒံးဘၣ်နီၤ, အဝဲဘၣ်မၤတၢ်ထူးတၢ်ဂ့ၢ်မနုၤမတၤဝံၤလၢမၤအီၣ် ဟဲကၠီဂ့ၤထံအီၣ်ကၠိယၤ, တ့ထံပအီၣ်မးဆိကိးဘၣ်, တ့ထံပအီၣ်ကိးဘၣ်လီၤ. အီၣ်ဝဲ, နကွၢ်ပဟဲလၢညါ, တရၣ်အိၣ်လၢသံၣ်ဖိမ့ၤဖိကျါန့ၣ်, တ့ထံအီၣ်တၢ်အတပၣ်လၢတၢ်ဂ့ၢ်ကျါဘၣ်ခါသ့ ဘၣ်မၤဆိထွဲးလၢတၢ်ဘၣ်ဘၣ်လၢ, အီ တန့ၣ်ဘၣ်ဒၣ်, မ့ၢ်ဘၣ်ဆိဘၣ်လၢ, တၢ်မၤန့ၣ်လူၢ်ဖံးကွၢ် လူၢ်ဖံးကယါဆိ တၢ်ဖးလါန့ၣ်လီၤဘှံးကဲလီၤလံ, မ့ၢ်လၢအဝဲကျါတၢ်န့ၣ် ကဒံအီၤသ့ၣ်ဖးယံဘၣ်, လၢမၤမနီၤ, မၤမ့ၢ်လီၤတံၢ်နီၤ, ကွၢ်လိကၠီကါန့ၣ် မ့ၢ်မၤကၠီကါမၤလိနီၤ, မၤတဘၣ် မၤတဘၣ်ယဲ, န့ၣ်တဘၣ်တၢ်လၢဘၣ်န့ၣ်, ပူၤဝဲတလါခီန့ၣ်, ဖီၣ်ပှၢ်တဘူၣ်လၢၤဘၣ်, တၢ်မီၢ်မၤနီၤ, တၢ်ခီမံလီၤမုၢ်နီၢ်ဖိလီၤန့ၣ် ဘၣ်တဲဝဲ, တၢ်တၢ်လီၤ တၢ်လီၤ, တဲကီးဘံ မ့ၢ်န့ၢ်မုၢ်နီၢ်ဖိန့ၣ် ကိးလၢလူၢ်ဖံးအံၤဒီး ကိးထီၣ်ကိၢ်တဝံၤယၤဧၢနီၤ. ကွၢ်, လီၤယွၤညါဒီး, ဘီၣ်ထီၣ်လိာ်သး, ဒီဝံၣ်လၢၤဘၣ်နီၤဝဲယၤ, လဲၤလဲၤ, အီၣ်သံးအါလဲၣ်, ဟဲကီးကဲစံၣ်ပဲာ်ထီဝဲ, လီၤကျဲလံ, ဘၣ်တနၣ်ရံၣ်ဒံးနၤ, လီၤကျဲလံ, ပှၤဆါမးမးလီၤ, ကလဲၤကဲတဘ့ၣ်ကျီ, ဂုၢ်ဘျိၣ်မးတနံၤဘၣ် ကလီၤဝဲလဲၣ်နၤ, ဂုၢ်ထံန့ၣ်, ပာ်လီၤစုတၢ်ဖီခိၣ်န့ၣ်, တနံၤအံၤကဖုအမၤဘီလိၣ်ဒီးဝံၤ, အိၣ်မၤဘီလိၣ်အလါဒိၣ်အပူၤနီၤ, ဖဲ ဖဲန့ၣ်တၢ်ပနီၣ်စး, မၤဘီလိၣ်စံးပာ်န့ၣ် အချံၣ်ယၤ, ချံၣ်ကပၢၤ ချံၣ်နမူန့ၣ် စံးပာ်နီၤ, မၤဘီလိၣ်ချံၣ်မံၤန့ၣ်ပှၤ, ဝဲန့ၣ်ဒီးစံးဒဲး, စံးဒဲးမုၢ်အလီၢ်အဘီတဒဲးအံၤ, မၤဘီလိၣ် black န့ၣ်, အိၣ်သ့ၣ်ဝဲလဲၤထံၣ်နီၤလံမၢလိၣ်ဒီးဝဲပာ်လီၤနီၤ, အိၣ်ကွၢ်ယၤတဘၣ်လၢၤဒီး, ကဲ ပှၤပှၤလဲၣ်နီၤ, ဆီၣ်သဲဝဲဒီးဝံၤလံနီၤ. အန့ၣ်ယအိၣ်လၢစံာ်ပူၤဧါ, ယၤတအဲၣ် ဒီးဘိလီၤလံ, ဘိတန့ၢ်ဘၣ်. ဆီထီၣ်တပၢၢ်လံ ပှၤ ဒီးကမၤလၢတၢ်ခုၣ်ဒၣ်န့ၣ် နမၤတၢ်ကိၢ်အီၤ, လၢတၢ်ခုၣ်ထီၣ်လၢ ထံဘၣ်နီၤမး, ဝါသံလၢ လိၣ်ဝဲတီၤဖံအံသၣ်ဃးဒိၣ်န့ၣ်လဲၤဝံၤလီၤ, ဘီၣ်လၢဘၣ်ဝ့ၤဝီၤန့ၣ် လိၣ်ဘၣ်တမံၤ, ပာ်လီၤထီၣ်, မ့ၢ်ကီၢ်ကထီ တလီၢ်ခံလၢဖျၢၣ်လၢအဘၣ်ယဲၢ်ဝဲဒၣ်, ကထီလၢလၢပာ်လၢမ့ၢ်ကီၢ် တၢ်ဖးဒိၣ်လၢလၢ, ကမၤပာ်လၢယၤ, မၤပာ်ယဲၢ်အီၤတၢ်ဖျၢၣ်န့ၣ်, အကတၢၢ်ကထီဒိၣ်မးလီၤ, မ့ၢ်မၤနီၣ်ယၤန့ၣ် ကိညါမၤတၢ်န့ၣ်, မၤနီၣ်ဒၣ်ပာ်လၢပာ်ဖျၢၣ်လံ ပာ်ဖျၢၣ်လံ, ယပာ်လၢပာ်ဖျၢၣ်, ပာ်လၢပာ်ဖျၢၣ် ဝဲခံလၢပာ်လူၤန့ၣ်, ကီဝဲယၤတဘၣ်ဘၣ် မၤနီၣ်ယလီၤ, မၤမ့ၢ်လီၤတံၢ်, ပှၤနီၣ်ဘၣ်လံ, ဒိၣ်, အမိၢ်ပှၢ်မ့ၢ်ကါ ပသွဲၣ်န့ၢ်ယၤဒံးအဒၣ်ဒိၣ်, နဘၣ်ထုးအီၤ မိၢ်ပှၢ်တိၢ်နီၣ်ဘၣ်ဝဲဒၣ်လၢဝဲလၢ မိၢ်ပှၢ်ဖးဒိၣ်ဖဲန့ၣ်ဒၣ်, မ့ၢ်တၢ်ဖျၢၣ်လဲၣ်, ပာ်လ့ပာ်ရဲၣ်လ့ပာ်ဖျၢၣ် တဲနၤလ့ပာ်ပာ်လ့လၢ, ဝဲခံဘၣ်နပာ်လ့ပာ်, မၤလၢပတဘ့ၣ်ဒၣ်, မနီၣ်လၢဆါန့ၣ်, အဝဲ နကွၢ်နီၣ်ဘၣ်တဂၤ ကီးဒၣ်န့ၣ် စီၤစီမၤန့ၣ် ဘၣ်တူၢ်, တဘ့ၣ်အမိၢ်ပှၢ်ဘ့ၣ်, ဘၣ်တူၢ်, အဖးတဘ့ၣ်, တိၢ်နီၣ်ဘၣ် တိၢ်နီၣ်ဘၣ်, တိၢ်နီၣ်ဘၣ်, ဖးဒိၣ်ဝဲန့ၣ်, ဖးဒိၣ်ဝဲ တိၢ်နီၣ်ဘၣ်လံ, အကထီလၢန့ၣ်, မၤန့ၢ်ဆါ, မၤန့ၢ်ဆါ မၤန့ၢ်ဆါ, တၢ်ခံဘျီမၤလီၤပှၤ, မၤန့ၢ်လီၤပၢ်ဘိလီၤ လီၤပၢ်မိၢ်, လၢလၢနၤ အသီၣ်တဲာ်န့ၢ်မးလီၤပၢ်, မၤလၢဆါဒီး, အသွဲၣ်န့ၢ်ဆါဘ့ၣ်, ကွၢ်နီၣ်ဘၣ်ယၤထီကၢ်, လဲၤတုၤလၢန့ၣ်ဝီဒ်သိး ယီကွၢ်ညီတၢ်ကျါန့ၣ်လီၤ, တၢ်ဂ့ၢ်ကဲအီၤလံဒီး, နကဘၣ်သးကဲလၢၤဘၣ် နကဲန့ၢ်လၢၤဘၣ်ဒၣ် ပှၤနီၢ်ကဖိလီၤလံ ပှၤပှၤနီၤ, ပှၤနီၢ်ကဖိဒီး ဟဲဝံၤယါဒီး, ဃါဒီးဟဲကၠီဒီးတြဲၤဖိလံ, ကဲဒၣ်မူမူနီၤ, ကဲထီလီၤလံဘၣ်ဒီး, အကဲထီၣ်လၢဝဲပၢ်ဝဲ, ကဲထီၣ်ဟူးဃူလံ, ကဘ့ၣ်ဖုဆံဒီးဖၢလီၤတလီၢ်ခံယၤ, မ့ၢ်နဖၢလီၤမီၢ်အံၤပယီၤမ့ၢ်ဧါ, တယီ, တယီတမး ဝဲမ့ၢ်မၤမၤစိလီၤန့ၣ်, ဝါ ဖိဖိ ကလးထီၣ်လံန့ၣ် ထံၣ်ညါ ကလးဆဲးပှီၢ်လံထံၣ်ညါ တလ့ၣ်လီၤဒီး ကၢဒီးထဲဝံတၢ်ညါ ပၢ်ဘၣ်ကၠီလီၤဆိယၤ, လီၤဝါ လီၤဝါ, အလီၤတခီတံၢ်, အိၣ်လီၤနီဘျၢ, ပၢ်န့ၣ်ကၠီနီၣ်တၢ်ဖးဒိၣ်ဧါ, มีแล้ว အဒိၣ်န့ၣ်, အိၣ်ဝဲကယီယၤသံဧါ, ယၤသံ, အနိ, ဟဲကၠီဝဲဘၣ်ဖဲလၢပျီလီၤ, က့ၤကၠီန့ၢ်ဘၣ်ဒီး, က့ၤကၠီန့ၢ်ဘၣ် ဘိးနၢ်မိၢ်မးလိာ်မး အဲက့ၤကၠီဒ်ဖိနီၢ်မံၤနီၢ်မံၤလီၤ, မ့ၢ်ဧါ, ဘၣ်လီၤ, ဝဲမံၤက့ၤကၠီအတ့အီၣ်ဂုာ်မးဖိ, အနံၤညါဘၣ်လိၣ်က့ၤကၠီဘၣ်နီၤ အီၣ်ဘျဲၣ်န့ၣ်, တဲဘၣ်ယၤဝံၤလၢမ့ၢ် ညီဒၣ်ဃီဝဲဒၣ်မၢလီၤယဲန့ၣ်, ဘီလၢဘၣ်က့ၤကၠီန့ၣ်, မၢလီၤယၤန့ၣ် ဟီၣ်လၢမ့ၢ်လီၤကၠီန့ၣ်, တဲဝဲက့ၤကၠီတၢ်မုာ်ယံၤဘၣ်, ဘၣ်ဝံၤဘၣ်ကၠီဝဲန့ၣ် ကၠီဒ့ဒ့က့ၤပုၢ်ဝဲယၤကပၢၤလဲၣ် ကၠီဒ့က့ၤယါတပှၢ်ဒဲး, အဘၣ်လဲၤဟ့ၣ်လီၤတၢ်ဒုးလၢ နယိၣ်က့ၤမိၢ်ဒၢးယၤ, တၢ်ဒုးလဲၤတီၤဘျုးလၢယၤက့ၤထီၣ်တုၤလၢခဲဒံးယၤဒုး, အလဲၤဆံၣ်ဆါ ห้องน้ำ ပူၤလီၤယၤတဲဝဲ, အ ห้องน้ำ လၢဒၢးပူၤလီၤန့ၣ် တအဲၣ်ပညီဆံၣ်ဆါဘၣ်, မ့မ့ၢ်လၢတၢ်ချၢန့ၣ် ဆံၣ်ဆါန့ၣ်မး, အဝဲဂၤလဲၤဆံၣ်ဆါဘၣ်လၢဒၢးပူၤဖျၢၣ်န့ၣ်, အဘၣ်လၢဟ့ၣ်ဝဲတၢ်ဒုး, အကစၢ်ဆံၣ်ဆါ, အကစၢ်ဟံၣ်မး, ဘၣ်ကွဲးလီၤပၢ်ဘၣ်ဒီးဝဲနံၤကၠီဒ့ဒ့ အက့ၤအီသံးဒီးလၢနယိၣ်ဒီး ယတၢ်ထိၣ်န့ၣ်, အလဲၤထီၣ်ဆံၣ်ဆါလၢ အဝဲ နယိၣ်က့ၤအမိၢ် ห้องน้ำ လၢဒၢးပူၤလီၤန့ၣ်, တၢ်ဖျၢၣ်အဲၣ်ပညီထီၣ်ဘၣ်, သ့ၣ်ညါဘၣ်ဒီး တၢ်ဝဲထိၣ်ဝဲတဂၤ အိၣ်ဒီးတခီခိၣ်တဂၤ หมดเลยครับ โอ้ ซ้อนร้อนบ่เฮ้ย ယၤပလဲၤဖီဘူၣ်ဒံးဝဲလဲၣ်တၢ်, ဟဲကၠီဝဲခူကဲဒၣ်ကၠီမးလဲၣ်ကူ, သ့ၣ်ညါဘၣ်သၢလီၤတၢ်နၢမူတၢ်နၢသးန့ၣ်, ဟဲကၠီယၤတၢ်နၢမူလဲၣ်, မၤဝဲယူလီၤသူၣ်ဝဲထံကအဲၣ်လၢၤဘၣ်အံၤ, အမိၢ်ပှၢ်မး အမိၢ်ပှၢ်လၢလီၤလံ, အန့ၢ်ဝဲဒၣ်, တဖးဒိၣ်ဝဲ, အန့ၢ်ကွ့ၢ်ဝဲန့ၣ်, မ့ၢ်မၤန့ၢ်နၤစပစဲလဲၣ်, မ့ၢ်ဘၣ်ကီကးပှ့ၤဘုၣ်ဝဲဒၣ်တၢ်ကၢ်ဒ် လဲၣ်, ဘုၣ်ဆီန့ၣ်, လိၣ်ဘုၣ်ဘၣ် လိၣ်ဘုၣ်ဘၣ်, သူၣ်ခီတကဲလၢၤဘၣ်, ဆီသ့ၣ်ဖုမၤန့ၢ်ဖဲဖိဒီဒူၣ်, လၢအလီၢ်ကျဲအိၣ်ဘၣ်, ဝဲတၢ်ဟဲတ့နၢ်ဒၢးလ့ၣ် ဟဲဘုၣ်လ့ၣ်, နတၢ်, နဟူဝဲဘၣ်နၤ, မ့ၢ်ဟဲထီၣ်မံလၢလၢဖးကျီဒီး, ဒီဖိတအိၣ်နီတဘျီ, ဖးကျီဘၣ်သးဟဲက့ၤလံဧါ, ဘၣ်သးဟဲက့ၤဒီးလံဧါ, ခီဟ့ၣ်နၤလၢသၢကီၢ်ကွၢ်ဘၣ်, ပှၤညါ အအိၣ်လၢၤလီၤ, ဒီးကးတၢ်ဘီ န့ၣ်, တဟးဒီး, ခီပစာဟးန့ၣ်လဲၣ်, အမိၢ်စၢ်အိၣ်လၢနၤ, ခီလၢအကၤန့ၣ်တလဲၣ်န့ၣ်, မၤဒိးက့ၤ, မၤန့ၢ်ဒီး, တ ဟဲကၤနဒီဖိမ့ၢ်မး, လၢထၢၣ်ဖိဘ့ၣ်ယဲၢ်, ကဲလံတၢ်ဘ့ၣ်န့ၣ်ကဲလံ, ပံတနိဧါ, ဘၣ်စွဲန့ၣ်, ပြံဒု, ဘၣ်မၤလၢထီဒီး ယကံၢ်ဝဲနံၤလၢပျီၢ် ပှၤလ့ၣ် မ့ၢ်သးဘုၣ်ထိၣ်ဘုၣ်ဆီန့ၣ် လ့ၣ်လၢကျိာ်ပူၤန့ၣ်, ပယုၢ်ပတဲအါတဲစးနီၤနီတဂၤဘၣ်, ဖဲဖိမ့ၢ်တဲကျိာ်လ့ၣ်န့ၣ်, ထီၣ်ကၠိမူဝဲ, အမံၤဖဲလဲၣ် အိၣ်ဖဲမံၤ, ဘၣ်တ့န့ၢ်လီၤဒဲးဖဲဒီး ကွၢ်မံဒဲအိၣ်ဂၤန့ၣ် အနီၢ်တီပူၤသ့အီၤ, ဖးမိၢ်သး, နၢ်ဟူလၢအတဲပှၤမၤဂၤတဲဒၣ် ဘၣ်မၤယၤန့ၣ် ဘၣ်မၤယၤန့ၣ် ဆိမးဝဲအနီၢ်တီပူၤန့ၣ်, မိၢ်သးန့ၣ်, အနီၢ်မၤပူၤသ့အီၤ ဘၣ်ထံၣ်နီၤ, နၤဂၤန့ၣ်, ဂၤမံမၤတဂၤလၢနီၢ်တီပူၤခိၣ်န့ၣ် မၤခဲအံၤဝဲဟဲကွၢ်ကၠူၣ်နၤလီၤ ဝဲဖဲစံလီၤ, နဃုဒီးဘၣ်က့ၤကတၢၢ်ယဲန့ၣ်, မ့ၢ်လဲၤလီၤဒဲးမဲာ်ညါကွၢ်အံၤ ဝဲဖဲစံ, မၤကွၢ်မၤမၤယလီၤ, မိၢ်သးဒီး, ဒီးနီၢ်လၢၤဘၣ်နီၤ, မ့ၢ်မၤဘၣ်ထဲမ့ၢ်ကၠူၣ်, အဝဲန့ၣ်, အထံကၠိယၤဒီး, ကကိးလၢန့ၣ်ဟီဒီး, ယကွၢ်ကဲကဲလိာ်ဘီယတ့လၢကါကဲ, အဝဲလၢ ပှဲၤစံ ထံၣ်နၤန့ၣ် ပှဲၤစံလီၤ, လီၤ, ကကိးဂၤတထံၣ်လၢၤမး, ပှဲၤစံကိးဂၤဒဲးလီၤ, ယမိၢ်သးမံၤ, ပှဲၤစံလဲၤလဲၤလီၤ. ပှဲၤလီၤဘၣ်တၢ်နၢမူတၢ်နၢသးလံနီၤ ပှဲၤပှဲၤဖိလၢန့ၣ်, ပသၢဂီၤပသၢဝါ, တ့ဆှံနီၤ, တ့ဆှံသူၣ်ဖံးခိၣ်ထွဲးသွါ, လၢန့ၣ်ဖုမီၤမၤလီၤမဲာ်လံ ကလဲၤပာ်ထီၣ်မ့ၢ်ခီၣ်ထံးကီၢ်လီၤ, န့ၣ်ကျါဒုးသ့ဃၢၤစုလံ ဘှါလီၤဆီညၣ်ယဲလီၤ. ထံၣ်တၢ်ဂီၤလၢ ကွၢ်ဒီးယထံၣ်တၢ်ဖု လၢမုၢ်စ့ၢ်လီၤက ဆံးစဲးန့ၣ်လၢ ကွၢ်တလီၤဂီၢ်ယၤဒီး အီၣ်ကၠီန့ၣ်တဂၤ နလိၤလၢထံလီၤနီၤ, ပှၤဂၤဒဲး ပမၤဒဲး စံးစးသံလီၤဒဲး, ဖီလီၤညၣ်လီၤ ဖီလီၤဆီလီၤ ပှဲၤပှဲၤဖိလၢန့ၣ်လီၤ, ဟဲကွၢ်လၢဖုမီၤ လဲၤပာ်ထီၣ်အမ့ၢ်ခီၣ်ထံးကီၢ်နီၤ ပှဲၤပှဲၤဖိနီၤ. မ့ၢ်ဘၣ်ဟဲလူလီၤဖဲမ့ၢ်ကျါန့ၣ် ဒ်သိးမဟါဝါန့ၣ်, ပာ်အီၣ်တၢ်ဘ့ၣ်, နီၢ်ကွ့ကွ့ယဲၢ်ပူၤတၢ်, ကၠိးနီၣ်ကၠိးနီၣ်လီၤထံ, တၢ်လီၤထံ, ဒ်လီၤဒီး ဘ့ၣ်ခံကိလၢလီၤ. ဒ်တၢ်ကိးကျဲလၢာ်, ကီလီၤတီမ့ၢ်တၢ်ဒွးညါတၢ်လဲၤလဲၤန့ၣ်, နဟးတဘ့ၣ်လၢတမၤဒံးဘၣ်. တထံၣ်သးလဲၤလဲၤ ယဲလီၤတလၢမုၢ်လါသီဘူၣ်ယၤ, ဘၣ်ရဲၣ်လီၤဒီး, ကမုၢ်နၤ, ဘၣ်လၢမုၢ် ဘၣ်လၢလါလါ မုၢ်တပၣ်ဟဲ, ဟဲအီၣ်ဟဲအီၣ်တမုၢ်လါမုၢ်လါအီၣ်လၢ, မုၢ်လါ, မုၢ်လါကိးမုၢ်လါမုၢ်လါဘဲကွၢ်ယၤဒ်လါလါဘၣ်, ဟ့ၣ်လါလီၤသူလီၤဘၣ်ယ့ၣ်, ဟ့ၣ်လၢဟဲက့ၤဟီၣ်က့ၤဟဲက့ၤဟီၣ်က့ၤဟီၣ်က့ၤ, ကဲ ပှၤထံၣ်ညါဒီး လၢတၢ်လၢဝံၤလံနီၤ, ဝံၤလံအဃိန့ၣ် ပက့ၤကွၢ်က့ၤလၢအဝဲဒၣ် ပှၤဖီလီၤဆီညၣ်လီၤနီၤ, ပှၤဖီလီၤဆီညၣ်ဝံၤဒီး ကၠိဖိဒီး ဘၣ်ဒီး အဆၢကတီၢ်ဘၣ်လၢဘၣ်အီၣ်မ့ၤလီၤနီၤ. လီၤဘဲအီၤလံ. ဒဲဒဲလၢတဂၤ ဒိ video မးမးလီၤဒီး တနံၣ်လံယဘၣ် ပၢ်လၢတၢ်တူၢ်ခါလံယဲတၢ်နီၤ, ဒဲလၢ 3 နံၣ်နၢ်ဖုမီၤဒွး, 3 နံၣ်ဝဲလီၤဆွံ, ဒ်ခိၣ်န့ၣ်, အနိ, အိၣ်ဝဲတၢ်လိၣ်န့ၣ်အီၤ, ဆီတၢ်ဆီညၣ်ကဘၣ်ပာ်တၢ်ဃီတဘီ, ပာ်တဘီဘၣ်နတၢ်ဖျါ, ပာ်ဘၣ်တၢ်ဖျါ န့ၣ်ယဲဒၣ်, ဟဲပပဲာ်တဘီန့ၣ်ပှၤ, တၢ်ဝဲဟဲမံဒ်လဲၣ်, ပှၤဟဲမံကိးဒ်လဲၣ်, ဘုခ့, ဘုခ့, မၤဘုခ့, ဟဲကးအီၤလၢဆီမံၤဝဲ, တဘၣ်ဖိသၣ်မံၤ ဘုခ့ဒ်လဲၣ်, ဘုခ့တဲအိၣ်ဟံးတဲတဲတဲမးဘၣ်ဘုခ့ဝဲ, ကွၢ်ဘၣ်မၤသးဟးမံလိာ်ကွဲန့ၣ်လီၤ, စပံးဘၣ်ယကးဒၣ်, မၤတၢ်မ့ၢ်ဟးလိာ်ခိၣ်လိာ်ကွဲယဲန့ၣ်, မၤတၢ်လၢချ့ချ့အဘၣ်ဖိသၣ်ဘုးဘၣ်, မၤဟးလိာ်ကွဲဂၤဝီဝီ, တၢ်မၤမနီၤဒီး ပာ်လီၤမ့ၢ်ကိၣ်ဘၣ်ကဲဒၣ်, ပာ်လီၤမ့ၢ်ကိၣ်ဘၣ်ပူၤလီၤ, အီၣ်ဝဲဖီလီၤမ့ၢ်တဝံတၢ်နီၣ်သ့ ဒီး, တၢ်ဒိၣ်န့ၣ်မၤဒီဖျၢၣ်လီၤ, အကစၢ်ဘၣ်အီၣ်သ့ပူၤယါန့ၣ်, တၢ်န့ၣ် ဘၣ်ဝဲဘျုးဖဲ, လူမံၤသ့အီၤယဝဲဒီး, ယနီၣ်လၢ ပလၢ်စၢပှၤ, ပလၢ်စၢပှၤဒီး, အဝဲမိၢ်လၢကဲဒၣ်, လၢဘုက့ၤကါတမံၤဒီး, ဟီၣ်ပၠးကိးခါတူတံၢ်လၢကိးခါဝဲ, ပှၤလဲၣ်လဲၣ်, မၤပ့ၢ်လၢၤဘၣ်, ပကွၢ်သူသူအိၣ်ဘၣ်မး, သူဒံ သူဒံန့ၣ်, ကိးထဲ ဘၣ်သူဒံန့ၣ်, ကိးထဲတၢ်ဂၤန့ၣ်, ပှၤကါလၢမဲာ်ကါယၤဖဲတိဒၣ်ဘ့ၣ်နီလၢမၤပူၤဘဲ, တၢ်နီၢ်ဆံးကွၢ်ဒ်လဲၣ်, အဆံတနဲဖိဒ်လီၤ, နီၢ်သူသ့လီၤ, ဒ်ဝဲဒၣ်တရၣ်, လၢလဲၤအီၣ်အကျိာ် အီၣ်ဒ်ဝဲထိဝဲဒၣ်ဘၢ, နလံၤလူမၤယဲလီၤ, ယဒိၣ်မး, ယတသ့ၣ်ညါနီၤ, မၤစဲးဖိဘၣ်လံ ဟီၣ်ဖိသၣ်န့ၣ် စဲးဖိဘၣ်လံ, မၤမၤဖိ, ဝဲလၢ, ဘုခ့ကျါန့ၣ်, ဃးလံလီၤ, မၤသးဖိသၣ်န့ၣ်, ဒီဒူၣ်ဒီဖျၢၣ်ဒီး, မုဆိမ့ၢ်အါဃီ ဝံမုဆိန့ၣ်, မ့ၢ်လၢအံသၣ်မ့ၢ်ဟီ ဒိၣ်ဖးလံမး, မ့ၢ်မ့ၢ်ဝဲဘၣ် ใช้ฝีมือหน่อยดีนะ မၤဘံၣ်ထဲဆိလိၣ်လီၤ. တကယၤ, မ့ၢ်, အလၢဒၣ်ဘၣ်, မၤလီၤဘီၣ်ကဲကဲဝဲကၢဒၢ, မ့ၢ်ဒိၣ်ဒိၣ်ပြံဘၣ်မ့ၢ်ကွၢ်န့ၣ်, အံသၣ်ဟီဝဲဂီၢ်, မ့ၢ်ဆဲးဘၣ်မၤဆဲးကဲကီး တမၤလၢမူၣ်လဲၤသူလီၤ, လၢန့ၣ်, တလိၣ်လဲၤသူယဲလဲၣ်, တိၢ်မူ, ဖးန့ၢ်ဝဲ, မ့ၢ်, ပာ်ဟဲဃုတၢ်, ညီၣ်ခိၣ်, ကၢဘၣ်လူၤဝံၤဒီး, ကၢဘၣ်လူၤဝံၤဒီး, တလိၣ်သးဃီလၢဒီး, วิศวกรนะ กะเลย มาจากวิศวกร กะแบบตรงเป๊ะเลย ไอ้ตัวมึงเอานี่ล้าง ล้างแล้วก็เตรียม แล้วก็ ဖိဆံလၢ်လီၤလံ ပှၤပှၤ, န့ၣ်, အဝဲ, နတဲ လီၤတံၢ်ကျါ, အိၣ်ဒံး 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 လၢမူ, တၢ်လၢဝဲမၤလၢပှဲၤလီၤ, ဝဲန့ၣ် အီၣ်မ့ၢ်ဝံၣ်ဝဲဂၤန့ၣ် ဆိဟ့ အိၣ်လၢလီၤဒီးဘ့ၣ်ဝဲဒီး, အိၣ်ထီၣ်ဒီး တလိၣ်မုၢ်ကီးဘၣ်စွဲလီၤဒၣ် ပှၤတၢ်လိၣ်သ့ခီကၠီန့ၣ်မး နၢမူလီၤမးတၢ်ကျါ ပျီအီၣ်လ့လီၤ အိၣ်လူၢ်ဖိဆါလ့ จัดการให้พากิต้าเนี่ย ไปเนี่ย โอ้ ของแท้ ဘျၢၣ်လီၤလီၤ ပှဲၤပှဲၤပှဲၤ တဘျၢၣ်လီၤန့ၣ်လိၤလၢ အမး တၢ်ခံဘ့ၣ် ဘျၢၣ်လီၤခဲလၢာ် ဘၣ်ကၠီၤလီၤဒီး ပှဲၤပှဲၤထံၣ်ညါဒီး လဲၣ်နီၤ လဲၣ်နီၤ အီၣ်န့ၢ်လံ ခိးပယါဒ် မၤယဲၢ်သးယါလီၤ နတဲ ကဲ ပှဲၤပှဲၤနီၤ အဝဲ ပကယါလီၤနီၤ ထံၣ်ညါ လၢ အဝဲ ဆီထီဆံးနီၤ ပကအီၣ်ဟ့ၣ်ကွၢ်ယၤသ့နီၤ ပာ်ဖံမ့ၢ် ဖံမ့ၢ် ဒဲဝဲယၤန့ၣ်ဒီး ဖိသၣ်ကိးလၢမ့ၢ်ပာ်ဒါလီၤ အလီၤအဒိၣ်တဲဒ် ကံကံလၢမး မ့ၢ်ပာ်ဒါယၤသရၣ် လီၤတ့ကျးပူၤဝဲဖီ ယဲယဘံမ့မ့ၢ် ဒီးဘံအဝဲမ့ၢ်ဒုးခဲလၢာ်ယၤလဲၣ် ပှၤတၢ်လိၣ်ကဲဖးတံၢ်ဝဲဖဲဖဲယၤ မၤနၢ်ခိၣ်ကိးဒ့ ဒ့လီၤ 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 ဒုဒု ပှၤကွၢ်စးလၢယိၤကဲတပၣ်ဘၣ်န့ၣ် အဝဲန့ၣ်ပၣ်လၢယိၤကဲဒီး တၢ်လူၤတူၢ်မဲထီၣ်မဲထီၣ်ကၠီလိၤန့ၣ် လဲၤဘဲးကျီ လီၤတံၢ်ယၤ တၢ်မ့ၢ်တၢ်ကိး တၢ်တကိးဘၣ်နီၤ ကွၢ်လဲၤကိးလဲၤ မၤမိၢ်ဂ့ၤလဲၤအူအီၤ တၢ်မိၢ်ဂ့ၤလဲၤအူဒီး ပှၤတၢ်မဲာ်ညါကိးဝဲဒၣ် ဘိဃုာ်န့ၣ်ဒၣ် ဘိလီၤဃုာ် ဒီးဘိလီၤဃုာ်ကွၢ်ကိးနၢ်ကွၢ် ဘၣ်ဘိဃုာ်နီၤ ဘၣ်ကွၢ်ကိးဒီးဘိဃုာ်ဘၣ် ဘၣ်ဘိဃုာ်ဝဲကွၢ်ကိးဃီယဲန့ၣ် ဝဲကိးထိလီၤစဲးယဲန့ၣ်မ့ၢ်ဧါ ယထိဃုာ်လံ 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 ကွၢ်က့ၤကိး နီၢ်ဘၣ်ကွၢ်က့ၤကိးဒၣ် မ့ၢ်ဘၣ်မးန့ၣ် မ့ၢ်လၢနကိးဘၣ်ဃးဘၣ် တနၤမၤက မ့ၢ်နကိးလီၤတဲာ်ကဲလီၤ ဘၣ်လီၤက့ၤကါဒံၣ်အီၤ ထီၣ်ဒီးကွၢ်မုာ်နီၤဒီး တၢ်ကိးမၤမုာ်နီၤ ကဲ ပှၤပှၤဖိ ယါလီၤ ယါလီၤဝဲ မ့ၢ်ဆါငါတဟဲမ့ၢ်နီၤ, ဘၣ်, အမၤတၢ်မၤပူၤဘၣ်ဒီး, တၢ်န့ၣ်မ့ၢ်ဝီလီၤဘၣ်ဝီလၢဝီထွဲနီၤ, ဘၣ်ကၠီၤကၢ်ဘုတုၤလီၤမ့ၢ်ဧါ, မ့ၢ်ပ့ၤဘၣ်ညီဟဲဝဲယၤ, ကၢ်ထီၣ်လၢမ့ၢ်အိၣ်ဆူၣ်လဲၣ် မ့ၢ်လၢကဒီး เข้มข้นนอกกระดาษกระดาษนะ นี่ครับ ဖံ တဲလၢဖံ လူဖံလူဆဲးလီၤန့ၣ် ဆၣ်ဘဲးတန့ၢ်မး ဖံမၤသိကးဘျီ အဆၣ်ဘဲးတန့ၢ်မး ယဒၢးသ့ၣ်ညါန့ၣ်လီၤ ယဖိလဲၣ် လၢမၤနဘ့ၣ်လီၤ ယၤဆၣ်အီၤညါဟံၣ်ဖးလၢ်န့ၣ် ကွၢ်ဆူဒဲးန့ၣ်နီၢ်ဆူဘၣ် အန့ၣ်လၢဟံၣ်ပူၤနီၤ ပှၤဘၣ်စီၤလၢပျၢ်ပီဆူမးန့ၣ် အမၤလဲၣ်နီၤလၢန့ၣ် အလီၢ်လီၤနထံၣ်ဆၣ်ဘဲး အဂံၢ်ဆူဒီး အဝဲန့ၣ်ဖဲဟံၣ်ပူၤဖဲယဆၣ် တၢ်မ့ၢ်အပှဲၤချ့ တၢ်မ့ၢ်ဆၣ်န့ၣ်ပှဲၤချ့လီၤ တၢ်တၢ်နဖိပှဲၤလီၤ ဝဲပတၢ်ဒိၣ်ပဆၣ်န့ၣ်ဒီး အတၢ်ဘီန့ၣ် အကဲန့ၣ်ဂၤဒီး အဝဲ ဖးဆၣ်လီၤန့ၣ် အဆၣ်တန့ၣ် အဘၣ်မၢဒီးလၢပျၢ်ခွါဒီး ဟံၣ်ဖးလၢ်ပျၢ်ခွါသ့ၣ်န့ၣ်ဘၣ် ကဘၣ်မ့ၢ်ဖဲဟံၣ်ဒီးကိးဖျၢၣ်နီၤ အလဲၤလိၣ်ယၤလဲၣ် ဟံၣ်ဖးလၢ်ပျၢ်ခွါန့ၣ်ဒီး ဟံၣ်န့ၣ်ဘၣ် ညါ လီၤမ့ၢ်အိၣ်ခံဆူၣ်ကါဒီးမ့ၢ် ဘၣ်ဒီး ဘၣ်ဒၣ်လၢပတၢ်ဒိၣ်ဟီ ပဆၣ်ဒီးပူၤဒီးဖးလၢ်န့ၣ်လီၤကီ ယမ့ၢ်လၢကွၢ်လၢဟံၣ်ဖးလၢ်အိၣ်န့ၣ် ယတကျၢၤဒီး ယခိးလဲၤလိာ်တုၤလၢက့ၤက့ၤကွၢ်ဒံးအၢ အိၣ်လီၤလီၤဒီး တနၤဖဲတိမါတိန့ၣ်ဒီး တိ မ့ၢ်ဘၣ်ခဲကီး ခဲကီး ယအီၣ်မ့ၤဝံၤဘၣ်က့ၤလီၤ လိၣ်တၢ်ကၠီမီစဲးမ့ၢ်ဧါ ฮัลโหล แม่ น้องแอนไปไหนอะ โทรไม่ติดอะ กินข้าวบ้านป้าน่ะ ไม่เปิดเครื่องเหรอ มีลูกค้ามาหาเราใช่ไหม ไหนอะ เขาบอกว่ามาถึงหน้าร้านแล้ว ใคร เขามาจากแม่ฮ่องสอนอะ เขามาดูลูกปลา เดี๋ยวบอกน้องแอนอะ เอาน้ำกับแก้วน้ำอะไปต้อนรับเขาก่อน แอนกินข้าวอยู่ อันนี้ก็อยู่ข้างบนไอ้เซอร์เนี่ย ก็นั่นแหละ ก็แค่เอาน้ำให้เขาก่อน ให้เขานั่งรอก่อน เดี๋ยวจะลงไปหา เออ แค่นี้ก็ ကံကိးဒီးဘၣ်ယီၤဝဲလၢ တမ့ၢ်ဒီး ထံတကိးခွဲးတဘ့ၣ်လီၤဒီး ဘၣ်သးဒ်ဘၣ်ဟးတဲဟ့ၣ်ဘၣ်နီၤ တဲလီၤလၢထံဘၣ်လဲၤယီၤန့ၣ်လီၤ တၢ်လၢပှၤကညီခွါယံာ်မးမ့ၢ်ဧါ, မ့ၢ်ဘၣ် မ့ၢ်ဘၣ်, ပှၤကညီဒီး ဟဲလၢတထံၣ်ပှၤကညီနီၤ ลูกค้าဒီးနီၤ ลูกค้าคือพระเจ้า တၢ်ကပာ်ထံလၢၤဝဲ ဘုလီၤ. တၢ်န့ၣ် မုၢ်နီၤယဲဒၣ် လီၤမ့ၢ်လ့ၣ်လိၣ် လ့ၣ်န့ၣ်လိၣ် လ့ၣ်လိၣ်သၢလိၣ်န့ၣ် ဘၣ်ဘုကၠီဒီး ပှၤဘုဒၣ်ကဒီးပှၤ အိၣ်ကဒါက့ၤ အိၣ်န့ၣ် ထါဆ့နီၤကဲအိၣ်န့ၣ်အိၣ် တၢ်ဆ့နီၤကပျုၤအီၣ်ကၠီ ဘၣ်န့ၣ်လဲၤဝဲ ယမ့ၢ်တအိၣ်ဘၣ်လီၤမၢ်ပဝီ ပၢၢ်ထီၣ်ပဝီ လီၤမၢ်အိၣ်တနွံယၤတပၢၢ်ထီၣ်က့ၤ န့ၣ်စမးဒီနံၣ်ကလၢၤ ကပာ်လီၤမိၢ်က့ၤဒီဖျၢၣ် မိၢ်ဒီးအိၣ်ဟါကံ ကမ့ၢ်ဒ် အိၣ်တ့ၢ်လီၤလၢမိၢ်ဒီဖျၢၣ်မၤပ့ၢ်လီၤ ယဲလီၤဃဲၤယၤက အမ့ၢ်တဝံၣ်ဘၣ်, အမ့ၢ်ဝံၣ်, အမ့ၢ်ဝံၣ်, မၤကိးတီၤ, ညါအိၣ်ဒီးလီၤဃဲၤ, အီၣ်လၢကးပျံၤတဘူၣ်လၢၤဒီး, လၢညါအိၣ်ဒီးလၢဘီၣ်တၢ်ဟီလီၤ, လၢညါခါခဲကျဲလီၤ, လၢညါ, အဲၣ်မး, ဘၣ်ဂီၢ်, ဘၣ်ဂီၢ်, ဃိးပၠးဒဲး, အီၣ်ဝဲလီၤ အိၣ်ဝဲလီၤဝဲ အီၣ်ကဲလီၤဝဲ, ဝဲဒီးမိၢ်အံသၣ်လီၤတံၢ်ကျးနီၤ, လီၤတံၢ်ကျး, ဝံၣ်မီၢ်ဒီး chocolate ထံၣ်ဒီး, အီၣ်မ့ၢ်ဝံၣ်ဘၣ်ဆိးက့, ပှၤအီၣ်ဝံၣ်ဘၣ်ဆိးက့ ကီးလံဒီး ပှၤမ့ၢ်မ့ၢ်ထံဘၣ်တကိးလ့ၣ်နီၤ ပှၤပှၤပှၤဝံၣ်တပှၤ, ဖဲဒီး အီၣ်မ့ၢ်ခဲကီးနီၤ အီၣ်ဆိထံသးပြံနီၤ, မၤကီးသူတနီၤ, အအိၣ်ဘီက့ၢ်အီၣ်, ဟဲအံၤမးဟဲကၠီယၤ, လံကိးမ့ၢ်န့ၣ်လီၤ ဘုခဲန့ၣ်, ဖူခါဘၣ်, ဖူခါဘၣ်, တၢ်လဲၤတဲဘၣ်, ဖိအီၤလၢဘု, မၤဘုခဲဝံၤဟးသူပှ့ၤအီၣ်ဒီးမ့ၢ်ဒီး, တၢ်သူမ့ၢ်တၢ်, ဘုသးပှ့ၤထီၣ်ထုထုဒီး, ကၢ်လီၤဟဲစံးလဲၤပှ့ၤန့ၣ်, နီၢ်ဘုလၢဒိလၢဖုန့ၣ်, မ့ၢ်ဖးစံးထီၣ် တၢ်လီၤ အခါ, မ့ၢ်ဖးစံးထီၣ်န့ၣ် နပှ့ၤအီၣ်အဝဲပှဲၤလဲၣ်, ဖးဟါလီၤညါ, ဖးဟါစံးဘၣ်, ပှ့ၤထီၣ်ဒီးကဲလီၤလံဘၣ်ဒီး, ယပှ့ၤန့ၣ် 1120 ဘၣ်, တမၢတပီ 20, နပှ့ၤအီၣ်ဆံလီၤ, အကဲမံၤန့ၣ် အိၣ်ခံဒူၣ်, ကဲစံးစိမ့ၢ်, စံးချၢဒိၣ်ပှ့ၤဘၣ်ကဲ, အန့ၣ်အနီၢ်ထမဒါဝဲတၢ်တဲဒိၣ်ဝဲ, အဝံတမ့ၢ်, အကၠီလိဝဲ, နတၢ်န့ၣ် အဘၣ်စံးချၢတီတီ, နဘၣ်မၤလၢစံးစိမ့ၢ်ဒိၣ်, တၢ်လီၢ်ငါ အသးတဝါဘၣ်, အခါက့ၤန့ၣ် အခါထီၣ်, အခါထီၣ်, အခါထီၣ်နီၤလံဒီး, တၢ်အိၣ်ထီၣ်က့ၤတဲလီၤနၤဝဲန့ၣ်, ယလူၢ်နီၢ်ဒူၣ်လဲၤပှ့ၤသး တၢ်အိၣ်ထီၣ်က့ၤတတဲလီၤ, ကဲထီၣ်ဘၣ်ဘုလၢ အဝံကနါယဲမၤတၢ်လီၤ, မ့မ့ၢ်လၢကၠီဘုဒံဆးဝဲန့ၣ်, အကၠီအိၣ်က့ၤအကပၢၤယၤန့ၣ်, မ့ၢ်ဖျၢၣ်ကဲလီၤ ဘုလၢတဲမိၢ်, ပှၤတဲမိၢ်ဒီး, အဝဲဖှဲနီၤ, ညၣ်ထံလၢတၢ်ကျါတၢ်ဘှံးန့ၣ်, အလဲၤလီၤသးလၢညၣ်ထံဒီး, မ့ၢ်ကကပုာ်အနၢမူဝံၣ်မ့ၢ်မုၢ်နီၤန့ၣ် ခီလ့လီၤဟဲန့ၣ်နီၤ ကပုာ်မုၢ်နီၤ, အိၣ်ဒၣ်တၢ်မုၢ်မံၤဖီကမၢဒဲးလီၤ နီၢ်ခီလီၤမးဝံၣ်ဒဲးရၤ, မ့ၢ်ကၠီမ့ၢ်ထံဆးညါ, ဘ့ဘ့ဒီး, ဘ့ဘ့ဒီး, ကဘၣ်ကံလိ 30 လဲၣ်, အိၣ်ဒၣ်တၢ်ခံပိာ်ဒီးကွၢ်ဖး, လီၤတံၢ်ဧါဖုမး, နဲနီၤနီၤ, လၢမၤပကလါဘ့ၣ်ဒၣ် ပာ်ကညီလါဘ့ၣ်န့ၣ် ပှ့ၤဘုပှ့ၤလါဘ့ၣ်န့ၣ်လဲၣ်လီၤ, ပှ့ၤဘ့ၣ်လီၤ လၢကမၤက့ၤဘၣ်ဆါ န့ၣ်ပျးလၢဖ့တတီၤန့ၣ်, ဖ့တပိဝဲလၢခါန့ၣ် ပှၤဒိၣ်ညါတၢ် ပဝဲ ကါဝဲအယၤသ့နီၤ ပဝဲန့ၣ်ဘၣ်လိၣ်ဘၣ်ဃးဘၣ်ဟဲလီၤဒီကါလၢဒီကါ, အိၣ်တဲဒီး ဟဲလီၤ တၢ်ခါစိၤနီၤ, ခါစိၤန့ၣ်မ့ၢ်လၢန့ၣ်ဆဲးမးလီၤ လၢန့ၣ်မးလီၤ လၢန့ၣ်မးလီၤ, အိၣ်မ့ၢ်ဒံးဘၣ် ပှၤဘုသးလဲၤလဲၤလီၤ နမၤဘၣ် ကဲထီၣ်ကီၢ်ထံၣ်ဒဲးလီၤ, လၢနဘၣ်စး ဘၣ်စး မ့ၢ်ဘု ပှ့ၤပကလါဘ့ၣ်ဒၣ်, လၢပဆါန့ၣ်တအိၣ်လၢၤဘၣ်အခါန့ၣ် ပပှ့ၤအီၣ်က့ၤဘုသးလၢယိၤဟံၣ်လဲၤလဲၤလီၤ, မဟါကီးပဟးဃုစးလဲၤလူၤဒီး, ယတၢ်ပှၤ, ဘုဖံပမၤအီၣ်ဝဲဒၣ်ဒိၣ်ယဲ နဃ့ပှ့ၤအီၣ်ပတၢ်မၤပဆါနၤဘၣ်, မဟိန့ၣ်, မဟိပှ့ၤအီၣ်ထီၣ်ဖိဒၣ်, လၢတဖိဧါ, လၢထီၣ်ဖိမၤအီၣ်ဒၣ်ဒံးခါနီၤ ဖိမးနီၤ, ဃ့ပှ့ၤအီၣ် တဲနၤ, တၢ်ဟးမၤဒီးလီၤ, ဆဲသူညါဒီး ကစ့တကီဒီးလၢကမၤ, တၢ်လူၤမ့ၢ်အိၣ်လၢၤဘၣ်, အိၣ်ဘၣ်ပှ့ၤအီၣ်ဝဲလဲၤလဲၤန့ၣ်, ယယဘၣ်နၢ်ခီဒီးဘုသးလီၤ, ပှ့ၤဒိၣ်ဒီးနဘၣ်ပှ့ၤအီၣ်, အီၣ်ခါနိးပာ်အီၣ်က့ၤ, မ့ၢ်တၢ်အီၣ်ဝဲလဲၣ်, ပျိနးပျါ, ပူပ့ၢ်, ပူပ့ၢ်နးပျါ, ပှၤပှၤပှၤထံၣ်ညါဒုးအိၣ်ဒီးဘၣ်ဂီၢ်လံနီၤ, အဝဲစံးဘျုးစံးဖှိၣ်ဝဲပှၤပှၤဖိကိးဂၤဒဲးနီၤ လၢဝၢ်လီၤကွၢ်တၢ်နီၤ, ဟ့ၣ်ဂံၢ်ဟ့ၣ်ဘါ like မ့ၢ်ဂ့ၤ တ like ဘၣ်မ့ၢ်ဂ့ၤနီၤ subscribe မ့ၢ်ဂ့ၤ subscribe ဘၣ်မ့ၢ်ဂ့ၤနီၤ, ဝၢ်လီၤကွၢ်သီမ့ၢ် subscribe ပာ်သ့ၣ်ကဲ, ပှၤဝဲနံၤညါဒုး ဟဲပာ်ဒီးဟုဖၢလၢ အဝဲ ဆၣ်ဘံၣ်စံးနီၤ, အဝဲဟဲမၤလုၢ်က့ၤဒီးအစံး, ဝဲဒုးကးပျံၤ, ထံၣ်လိာ်သးလၢခံတဘျီဒီး ယွၤဆိၣ်ဂ့ၤကိးဂၤဒဲး bye bye.